ဂီၤနံၤဟါလၢအဂ့ၤ ပုၢ်ဝဲၢ်ကိးဂၤနီၤ, ကဲဝဲဒၣ်လၢတၢ်တနံၤညါန့ၣ် ကဲဝဲဒၣ်လၢပမၤဘူၣ်ပထါနီၤ, ဘၣ်လၢသီခါဃီပထါန့ၣ် ပှဲၤထီၣ်ဝဲဒၣ် ခံနၤတနၤလၢဂီၤခီနီၤအံၤနီၤ, ကဲဝဲဒၣ်လၢ ဂီၤခီန့ၣ် ကဲဝဲဒၣ်မုၣ်ကနီၤဖိသၣ်ခွါလၢ ကၠီတံၤသကိးန့ၣ် ဟဲမံၤပိၢ်ဒၣ်လၢဖၠၣ်ပူၤခဲလၢာ်လီၤနီၤ. မုၣ်ကနီၤဖိသၣ်ခွါ အိၣ်အါဘၣ်နီၤ, ဒ်သိးယတဲလၢအပူၤဝံၤန့ၣ် ပသဝီပူၤန့ၣ် မ့ၢ်ဘၣ်တဲသီဟံၣ်လၢ အိၣ်လၢ တၢ်ရဲၣ်တၢ်ကျဲၤပူၤန့ၣ် အိၣ်ဟံၣ်အဖျၢၣ် 30 ဘျဲၣ်မးနီၤ ပုၢ်ဝဲၢ်ဖိနီၤ. အဃိန့ၣ်လၢတနံၤညါတဂီၤညါန့ၣ် ပကိးဝဲဒၣ်လၢ 3 နၣ်ရံၣ်နီၢ်ကီၢ်နီၤ, 3 နၣ်ရံၣ်န့ၣ် ပကိးဆံးထၢၣ်ဝဲဒၣ်ဖိဒံဖိသၣ်လၢတၢ်ဆၢကတီၢ်ဖဲ 4 နၣ်ရံၣ်နီၤ, 4 နၣ်ရံၣ်န့ၣ် ဘျီဒုး အခါန့ၣ်ပအိၣ်ခိးလၢမုၢ်ဝါစဲးဘျီဒုး ပကတဲာ်ကတီၤလီၤဘၣ်ဃးလၢသီခါ show မးနီၤ, ဟ့ၣ်တကွၢ်ဒ်လၢတၢ်ရဲၣ်တၢ်ကျဲၤလၢမုၣ်ကနီၤဖိသၣ်ခွါသ့ၣ်အဖံးမၤတၢ်န့ၣ် မၤဒ်လဲၣ်နီၤ. ခဲနီၤ တၢ်ရဲၣ်တၢ်ကျဲၤတဂီၤညါနီၤ, ဒီရံမိၢ်သ့ၣ်နီၤ ဟဲ မုၣ်ကနီၤဖိသၣ်ခွါ India ပှၤယဖိဒိၣ်ခွါအခုမးနီၤ, အကဲဒၣ်အဝဲန့ၣ်က့ၤဘၣ်သးန့ၢ်မါလံဂ့ၤနီၤ, ပှၤညီလၢ မုၣ်ကနီၤလၢကွၢ်အီၤမ့ၢ်က့ၤဒီးဟဲဆဲးကျိးအီၤသ့ၣ်နီၤ, ဒီးလၢယဖိဒိၣ်မုၣ် ယဖိဒိၣ်မုၣ်ဒီးကဲ အပၢ်ကဲသ့ၣ်ခိၣ်ယၤဒီး အဝဲမံဖဲဖၠၣ်န့ၢ်အီၤဝဲ, ပှၤဟဲမံလၢဖၠၣ်ခဲလၢာ်န့ၣ် အဝဲဟဲ အဝဲတဂၤလီၤ မံလၢဟံၣ်နီၤ, ပှၤလဲၤကိးဘျီဒီး အဝဲတဲဒၣ်ဝဲကက့ၤမံဒၣ်လၢအကစၢ်ဟံၣ်လီၤ. Okay, တၢ်ရဲၣ်တၢ်ကျဲၤဂီၤခီဒီး ပကထံၣ်ဘၣ်က တၢ်ကန့ၣ် အဟဲန့ၣ်လၢမွန်ပြည်နယ်မးနီၤ, လၢဆီထံနီၤ နသ့ၣ်ညါတၢ်လီၤ, ကဲသးလီၤဂာ်လၢ လၢကီၢ်ပူၤလီၤ သဝီဘျဲၣ်နီၤ တလီၤဆီဘၣ်, အဃိန့ၣ်လၢ လၢကျဲဟိလၢ အဝဲပှၤကိးဆံးထၢၣ်လၢ 4 နၣ်ရံၣ်န့ၣ် ခါန့ၣ် 6 နၣ်ရံၣ်ဒိလံနီၤ ဝံၤနီၣ်ထံတဘၣ်, ပကိ ပကိ ဖျိးစံၣ်ယဲၢ်လဲၣ် ကီၢ်မုၢ်ကလီၤ နမၤဆၢဘျီအံၤ, နမၤဆၢဘျီအံၤ, မၤလီၤမၤဆၢလီၤလၢဖျိးဖုဖျိးမၤဆၢလဲၣ်ကီၢ်နီၤ. Okay နီၤ, တၢ်ရဲၣ်တၢ်ကျဲၤဒီး ပစးကဲနီၤ ဟ့ၣ်တကွၢ်သ့နီၤ လိၣ်လၢပၢ်မၤမ့ၢ်နီၤ, လၢလီၤလၢပတံၤ ဘၣ်သ့ၣ်သ့ၣ်လၢပတံၤအီၤဒီး နသုတထံၣ်ကကျီလၢဘျီပူၤနီၤ, အဝဲန့ၣ်က့ၤတၢ်ကီတၢ်ခဲအိၣ်ဒီးဒိၣ်လၢခံမးယကတဲနသုနီၤ. Okay နီၤ, အံၤနီၤ တနံၤညါဝဲတုၤဝဲလၢဖၠၣ်လီၤထံနီၤ ပဟ့ၣ်တကွၢ်သ့နီၤ, မၤဘၣ်အီၤတၢ်တနံၤညါ အဝဲမၤစၢၤဘၣ်ဒီး ခယိၣ်နီၤ, အဝဲန့ၣ်က့ၤတၢ်ကီတၢ်ခဲအိၣ်ဒီးဒိၣ်နီၤ လၢခံမးယကတဲနသုနီၤ ပုၢ်ဝဲၢ်ဖိ, အံၤန့ၣ်နီၤ. Okay, တဂီၤညါဒုး တၢ်ကတဲာ်ကတီၤဒုးအိၣ်ဝဲဒၣ်လၢ လူၢ်ဖဲဒီးချီဘျီန့ၣ် လၢတၢ်ကၠီၣ်တတမှဲၤနီၤ, အကဲဝဲဒၣ်တဂီၤညါ ပမၤန့ၢ်သီခါ မ့ၤကၠီၣ်မးဒီပုၢ်ဒီဝဲၢ်နီၤ, မ့ၤကၠီၣ်ဒုးအိၣ်ဝဲဒၣ်ကဲ ဒီးယကလဲၤဟ့ၣ်တကွၢ်ဒ်လၢအိၣ်တကံဝဲနီၤ, မၤဘၣ်ဖဲသ့ဖဲဘၣ်နီၤ, မၤလၢအဂ့ၤကတၢၢ်, ဘၣ်ဘၣ် မ့ၢ်နီၤ ဒီပုၢ်ဒီဝဲၢ်လၢပဖၠၣ်အီၤဒီး ပမ့ၢ်ကွၢ်လၢယံာ်အီၤဒီး ဂီၤခီသ့ၣ်မတၤဒ်သိးဒီးကဖျါဝဲဒၣ်ကဲနီၤ ပုၢ်ဝဲၢ်နီၤ, အံၤနီၤ ပုၢ်ဝဲၢ်ဖိ နီၤ, စဲးလီၤမ့ၣ်အူသ့ၣ်မတၤသ့ၣ်ဝံၤလံန့ၣ်, မ့ၢ် ဒီပုၢ်ဒီဝဲၢ်နီၤ ကဲဝဲဒၣ်ခါန့ၣ်အီၤဒီး အိၣ်တကံကစၢ်ဒီး မၤဝဲဒၣ်အမူဒါလၢပှဲၤလံနီၤ, လၢပှဲၤလံအဃိန့ၣ်နီၤ ခါန့ၣ်အသ့ၣ်ဝဲ ခၢၣ်က့ၤသးလၢစၢၤပူၤနီၤ, ပှၤမၤန့ၢ်ကဒါမူဒါလၢဖၠၣ်အူလီၤန့ၣ် သုထံၣ်လီၤ မ့မ့ၢ်လၢကျါဒီး freestyle န့ၣ်နီၤ, ဟဲ နသုလၢဒိယီၤမးန့ၣ် အတၢ်ဂိၢ်ခီၣ်ဖးနီၤ, 24 ชั่วโมงနီၤ မ့ၢ်ကၠီလီၤ, okay, ကဲပကက့ၤအီၣ်ကွၢ်ဒီးလၢဖၠၣ်ပူၤနီၤ, မ့ၢ်နီၤ ဒီပုၢ်ဒီဝဲၢ် တၢ်ရဲၣ်တၢ်ကျဲၤလၢဖၠၣ်ပူၤဒီး ကဲသးဝဲဒၣ်ကဲမ့ၢ်နီၤ, ဒါချ့သ့ၣ်နီၤ တ့ဝဲမ့ၢ်သးဒံးဘၣ် ဒါချ့ဒုးမ့ၢ်တ့ဝဲသး သုကွၢ်ဝဲလီၤလီၤ တလီၤဆီလၢပှၤသံကၠိၣ်ဘၣ်. မၤတဘၣ်နီၤ အဝဲဒၣ်ကဲဒၣ်ပသဝီပူၤ မ့ၢ်ဘၣ်ဒီးပိာ်ခွါဒုးအိၣ်စှၤနီၤ အိၣ်အါလၢပိာ်မုၣ်ဃီ, လၢနီၤ မုၢ်ဂၤသ့ၣ်ဟဲကတီၤ ကတဲာ်ကတီၤလီၤဒၣ်န့ၣ် သီခါ အဆိသ့ၣ်မတၤဒ်သ့ၣ်နီၤ မုၢ်မုၢ်နီၢ်နီၢ်, အဃိန့ၣ် ပကထံၣ်ဘၣ်ကမ့ၢ်နီၤ ပုၢ်ဝဲၢ်နီၤ, တၢ်ရဲၣ်တၢ်ကျဲၤဒ်သိးသုထံၣ်လီၤအံၤ, ကၠီကွၢ်သ့ၣ်နီၤ, တဂီၤညါဒုးသီခါန့ၢ်ဝဲဒၣ်မ့ၤကၠီၣ်မ့ၢ်နီၤ ပုၢ်ဒီဝဲၢ်နီၤ, မ့ၤကၠီၣ်ဒီးကကဲသးကမ့ၢ်နီၤ, နပဒူသဝီဖိမၤလၢအဂ့ၤကတၢၢ်, လၢမုၣ်ကနီၤဖိသၣ်ခွါ ခဲလၢာ်ခဲဆ့, မၤတၢ်လၢအဘၣ်ဂီၢ်ကတၢၢ်မ့ၢ်နီၤ, ဘၣ်သ့ၣ်သ့ၣ်ပသမူသကိးတနီၤနီၤလၢပတထံၣ်ဘၣ်အိၣ်, ကဲဝဲဒၣ်ပဆၢသၢအါလၢမုၣ်ကနီၤဖိသၣ်ခွါနီၤ, သမူသကိးတနီၤနီၤန့ၣ် အဝဲတၢ်ကီတၢ်ခဲအိၣ်ဒ်သိးပတံၤဒ်န့ၣ်ဒ်န့ၣ် တၢ်ကီတၢ်ခဲအိၣ်ကလဲၣ်ကလီၤ ယကဟဲတဲလၢခံမးနီၤ, လၢ ဒ်လဲၣ်ဒ်လဲၣ်ဒီး အခါန့ၣ်ဒီး ပကဟ့ၣ်ဒီးကွၢ်ဆိဘၣ်ဃးလၢ တၢ်ရဲၣ်တၢ်ကျဲၤလၢဖၠၣ်ပူၤလၢ ပှဲၤထီၣ်ခံနၤလၢဂီၤခီန့ၣ်နီၤ အဝဲတၢ်ရဲၣ်တၢ်ကျဲၤဒ်လဲၣ်ဂ့ၤတဲ န့ၣ် ကဲဒၣ်ညိုသစ့ သရၣ်မုၣ်ဒါချ့ အဝဲန့ၣ်ကဲ သ့ၣ်ညါအဝဲ မၤတၢ်လဲၣ် သရၣ်ဒီး သရၣ်မ့ၢ်ဟူးဝဲလၢခံနၣ်ရံၣ် ဝဲဘၣ်ဟူးဝဲလၢခံနၣ်ရံၣ်ယ့လီၤ. သရၣ်မ့ၢ်ဟူးဝဲလၢပူၤဖီမုၢ်လီၤ ဘၣ်ဟူးဝဲလၢပူၤဖီမုၢ်လီၤ. သ့ၣ်ညါပှၤဒိၣ်ဟူးဝဲဒီးတ့သးချုးနီတဂၤနီၤ ပှၤတ့သးချုးယဖိဒိၣ်မုၣ်တဂၤ တခါန့ၣ်ပှၤကၢနီၤ ယဖိဒိၣ်မုၣ် ဖဲမ့မ့ၢ်လၢကျါဒီး မ့မ့ၢ်လၢကျါဒီး မုၢ်နၤဃီမံၤန့ၢ်ဘၣ်နီၤ မုၢ်ဝါလီၤတဟူးအီၤဘၣ် မၤတဘျီကဲလံ န့ၣ် နီတဘျီဒီး ယကတီၢ်ဒ်လဲၣ်လိၣ်လဲၣ်လီၤ. ဝဲဒၣ်လၢ ပှၤစးအီၣ်ကးအီၣ်န့ၣ်ဆိလံနီၤ ပသီခါန့ၣ် တူၢ်လိာ်န့ၢ်ဝဲဒၣ်ဘၣ်ဃးလၢတၢ်ကးလီၤနီၤ လၢန့ၣ် တၢ်ရဲၣ်တၢ်ကျဲၤဒီး ဖျါဝဲဒၣ်ဒ်သိးဒ့ထံၣ် သီဘူၣ်သီခါဒီး အဝဲမၤတၢ်ကဲ ဒီပုၢ်ဒီဝဲၢ်နီၤ လၢန့ၣ်နီၤ ပသရၣ်မုၣ်ညို ဟဲကးလီၤန့ၣ်သီခါဆူ အလဲၤလီၤကဲ ကးလီၤဝံၤလၢာ်လံ အိၣ်ခိးကွၢ်တၢ်မးနီၤ ပဖှဲးဆံအီၤဒုးဆ့ၣ်နီၤအိၣ်ခိးကွၢ်လံနီၤ ပှၤယဖိဒိၣ်မုၣ်လၢတဂၤန့ၣ် အဝဲသံလီၤခိၣ်သၣ်ခံဘျီ စးလၢခံနၣ်ရံၣ်နီၤ ဝံၤဒီးလၢမုၢ်ဝါမး န့ၣ် ဒီပုၢ်ဒီဝဲၢ်ခါန့ၣ်န့ၣ် ဖဲသီခါကပၢဆှၢဆၢကတီၢ်ဒီး ပမုၢ်နီၢ်ဖိသၣ်ခွါသ့ၣ်ဒီး ဆ့ၣ်နီၤအိၣ်ခိးဝဲဒၣ်နီၤ ကတဲာ်ကတီၤလၢ တၢ်ခဲလၢာ်ခဲဆ့ ready လၢ ကကဲပှၤညီလၢအိၣ်ခိးကွၢ်တၢ်မးနီၤ လၢပမုၢ်ဂၤတဂၤဒီးနတထံၣ်ဘၣ်နီၤနီၤ လၢပူၤကွံာ် လၢပမၤဘူၣ်တဘျီညါ ဟဲထီၣ်တဂၤလံနီၤ အိၣ်လၢမိၢ်အိၣ်ခိၣ်န့ၣ်နီၤ ဟဲထီၣ်တဂၤညါ ဟဲထီၣ်ဖီၣ်စၢၤမၤစၢၤဘၣ်နီၤ မၤဒၣ်လၢအဘၣ်ဂီၢ်ကတၢၢ်အံၤနီၤ လၢန့ၣ်နီၤ ယဖိဒိၣ်ခွါ ယဖိဒိၣ်ခွါဆ့ၣ်နီၤအိၣ်ခိးထဲဒၣ်ဖးန့ၢ်နီၤဝဲ အိၣ်ခိးကွၢ်သီခါမး ပှၤဖးန့ၢ်နီၤ မ့ၢ်နီၤ ဒီပုၢ်ဒီဝဲၢ်ခါန့ၣ် ဖဲသီခါကပၢဝဲဒၣ်ဝံၤန့ၣ်နီၤ ပမုၢ်နီၢ်ဖိသၣ်ခွါမ့ၢ်က့နီၤ ပယၤသ့ၣ်မ့ၢ်က့နီၤ ပကယၤယလီၤနီၤ ခါန့ၣ်န့ၣ် ယတကွၢ်သ့တၢ်အိၣ်သးနီၤ မ့မ့ၢ်ဖိသၣ်ဒီး ယထဲထီၣ်ဝဲနီၤ ယမ့ၢ်အီၣ်လၢတၢ်လၢနီၤ ဖိသၣ်ဖိသၣ်လီၢ် မုၢ်နီၢ်ဖိသၣ်ခွါ မုၢ်နီၢ်ဖိသၣ်ခွါလီၢ်နီၤ န့ၣ် လၢဖိဒိၣ်ဝံခိၣ်န့ၣ်က့ မၤတၢ်လၢအဂ့ၤကတၢၢ်ယလီၤနီၤ လၢကၠိမဲာ်မး တၢ်အိၣ်သးဒ်ကဲ နီၤ ဝဲတဂၤလၢအီၣ်လီၤနီၤ ဖးန့ၢ်နီၤ တနီၤလီၤ. န့ၣ်နီၤ ယဖိမုၣ်ဟဲလံ ယဖိမုၣ်တ့ထီၣ်သးဂ့ၤမး တဂီၤညါနီၤ ပှၤတခါန့ၣ်ပှၤကၢၣ်တၢ်ခဲမၤဆဲးအီၤလံလၢန့ၣ် နမ့ၢ်နီၢ်ဒါရ့န့ၣ်လၢန့ၣ် ရံဘၣ်တဒု န့ၣ်န့ၣ်နီၤ ပူၤဖိတၢ်လၢပှၤခဲခိၣ်ခဲနၢ်န့ၣ် ဘၣ်အီၣ်မ့ၤယါန့ၣ်မးနီၤ ဒ်ဆိကမိၣ်ဝံၤလီၤန့ၣ် လီၤသးကညီၤသံနီၤ အီၣ်မ့ၤလၢမုၣ်ကနီၤဖိသၣ်ခွါကျါမးတဘူၣ်ဘၣ် ဘၣ်ဟးအီၣ်မ့ၤလၢတၢ်ကပူၤတၢ်ကပၤဖးန့ၣ်နီၤ လီၤသးကညီၤတံၢ်နီၤ ဘၣ်ဟဲမံဘၣ် 24 နၣ်ရံၣ်လၢဖၠါအံၤ ဘၣ်ဟဲအိၣ်ဘၣ်လၢဖၠါ 24 နၣ်ရံၣ်ဘျီဒုန့ၣ် ဒ်အဘၣ်ဟ့ၣ်လီၤသးဖးန့ၣ်နီၤ အဖှဲးစံအီၤဒု ဆံထၢကွၢ်ဘၣ်အီၤဃဲ ဒီးဘီရီဒုန့ၣ် ကဲနီၤ ကဲဒၣ်တၢ်လၢအီၤဒု တၢ်သ့ဃုာ်လီၤဘူၣ်လီၤခီလီၢ်မးနီၤ ပူၤဖိ ပှၤလၢနဂၤန့ၣ်သးကညီၤ လဲၤကၠီၤန့ၢ်အီၤမတၤဒုတသ့ၣ်ညါဘၣ် ကၠီၤထံတၢ်သးကညီၤအီၤယဲနီၤ တၢ်လဲၤကၠီၤန့ၢ်အီၤမတၤဒုတသ့ၣ်ညါ အီၤမ့ၢ်တိၢ်အီၤ တၢ်ဘျုးလီၤဝဲတဲ တၢ်ဘျုးလီၤလၢဂၤဟးက့ၤဝဲန့ၣ် ကဲနီၤ ပူၤဖိ ကဲလီၤ တသ့ၣ်ညါလၢတဂၤ ဟဲဆူတၢ်ကွၢ်ယၤ ဖးန့ၣ်နီၤ လၢပှၤသ့ဃုာ်လီၤခီနီၤ ပူၤဝဲဖိနီၤ ကွၢ်ယဖိဒိၣ်ခွါဝံကိၢ်န့ၣ် ဖးန့ၣ်နီၤ သ့ဃုာ်ကၠီၤမုၣ်နီၤ လီၤခီမးနီၤ ကွၢ်တံၢ်တံၢ်တံၢ် နီၤ ပူၤဝဲဖိနီၤ လၢပအိၣ်ဒုးခါန့ၣ် မူခိၣ်ကစူၤလီၤကတံၤယါလီၤအဲၣ်လီၤကွံနီၤ လၢလ့န့ၣ်တ လ့လ့လ့ပူၤဝဲဖိ ဟ့ၣ်တကွၢ်ဒ်လ့နီၤ လ့လၢနကၢ်တံၤတဂီၤနီၤ အိၣ်တကံကစၢ်နီၤ အဝဲမၤဒၣ်တၢ်တခွးဖးန့ၣ် ဖးန့ၣ်ဝဲ လၢနီၤ ပူၤဝဲဖိကဲဝဲဒၣ် ပအိၣ်ခိးက့ၤမုၢ်နၤဃီနီၤ ခါန့ၣ်န့ၣ် တၢ်ဆၢကတီၢ်န့ၣ် ပိာ်ဖီမုၢ်လံနီၤ ပဟဲမံလၢအံၤနီၤ ဒီကဲနီၤ ဒါချ့သ့ၣ်မံလၢလံလၢန့ၣ် လၢပကၠီပှၢ်န့ၣ် ဖးန့ၣ်နီၤ ထဲဒီးဖးန့ၣ်လီၤအံၤ မ့ၢ်ပှၤခံဂၤဒုးဘံၣ်မဲာ်ပၢ်နီၤ, ဘံၣ်မဲာ်ပၢ်ဒုးဂၢၢ်ထဲလီၤ သ့ဝဲတဲဝဲဒၣ်ကန့ၣ် အဃိန့ၣ် မၤလဲၤမၤန့ၢ်ဘံၣ်တပူၤမးနီၤ. လၢအီၤဒုးပကဲထီၣ်မူကီၢ် ပမ့ၣ်အူလိၣ်ကမၣ်သးမးနီၤ, ပလဲၤကိးန့ၢ်ဖုသီခါ, ဟဲကၠီၤန့ၢ်ဘၣ်တၢ် တၢ်ခါန့ၣ် ဖးဒိၣ်တဖျၢၣ် တၢ်ကဲထီၣ်နီၤ. အဝဲဒၣ်အဝဲမ့ၣ်အူဂံၢ်စၢ်မးနီၤ, ပဘၣ်လဲၤတီၢ်လီၤဝဲတစဲးဝံၤမး အဝဲကဲထီၣ်.